ဟါလၢအဂ့ၤ ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ် ယအိၣ်ဒီးတၢ်ကစီၣ်ဖုၣ်ကိာ်တခါ, ယဟံးန့ၢ်ဝဲဒၣ်လၢ Daily News Online အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် อิหร่าน รัวยิงขีปนาวุธใส่อิสราเอล ตามบัญชาผู้นำคนใหม่ อิสราเอลสวนกลับถล่มเตหะราน အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢ Iran အဝဲဒၣ်ခးဃီၤဝဲဒၣ်ကျိချံမျိာ်သၣ်အါအါဂီၢ်ဂီၢ်ဆူအံၣ်စရ့လးအကီၢ်, တၢ်ခးဃီၤတဘျီညါအံၤ တဲဝဲဒၣ် ခးဝဲဒၣ်ဒ်သိးဒီး ပှၤဒိၣ်စိဒိၣ်ကမီၤအသီတဂၤ အတၢ်ကလုၢ်လီၤအသိးလီၤ. မ့မ့ၢ်လၢအံၣ်စရ့လးတကပၤဃီန့ၣ်ဒုး ခးဆၢကဒါက့ၤဝဲ လၢတၢ်လီၢ်တဘျုးတီၤလၢ Tehran စ့ၢ်ကီးန့ၣ်လီၤ. အဝဲအံၤမ့ၢ်တၢ်ကစီၣ်အခိၣ်တီ ကွဲးလီၤဝဲဒၣ်ဖဲ 9 3 2026 ဖဲမုၢ်ဆါခီ 12 နၣ်ရံၣ် 41 ပနံးန့ၣ်လီၤ. ပှၤထီၣ်ကီၢ်ခိၣ်တပျၢ်ဃီန့ၣ်ဒီး အဝဲ စံၣ်ညီၣ်အံၣ်စရ့လးတပျၢ်ဃီလီၤ. Mojtaba Khamenei အမံၤပှဲၤပှဲၤန့ၣ် အိၣ်ဒီး Ayatollah က့ၤ, Ayatollah Mojtaba Khamenei ဟ့ၣ်လီၤဝဲဒၣ်တၢ်ကလုၢ်လၢ IRGC ကဘၣ်ခးဝဲဒၣ်အံၣ်စရ့လးန့ၣ်လီၤ. မၤတဘၣ်လၢၤဘၣ်တၢ်အံၤ ကတၢၢ်ကတၢၢ်တသ့လၢၤဘၣ် ပှၤတဂၤဧၢ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲထံဂုၤကီၢ်ဂၤ အတၢ်ကစီၣ်ပာ်ဖျါထီၣ်ဝဲဒၣ်လၢ Tehran Iran အဝ့ၢ်ဖးဒိၣ်ဖဲတၢ်တနံၤညါအံၤ လါထီၣ် 9 သီ 3 2026 တၢ်ကစီၣ်န့ၣ် ကွဲးဝဲဒၣ်လၢ IRGC ယိၤကိးဝဲဒၣ်လၢ กองกำลังพิทักษ์ปฏิวัติอิสลาม အဝဲထုးထီၣ်ဝဲဒၣ်တၢ်ကလုၢ်ကိၢ်တအူးကလးတဘ့ၣ် လၢကဘၣ်ခးဝဲဒၣ်အံၣ်စရ့လး အဃိန့ၣ်ဒီး အဝဲတပျံၤဃီၤဝဲဒၣ် မျိာ်သၣ်ယူၤသ့ၣ်တဖၣ် ဒီး drone သ့ၣ်တဖၣ် အါအါဂီၢ်ဂီၢ်လီၤ. အတၢ်တိာ်ပာ်အတၢ်လီၢ်တၢ်ကျဲလၢခးဝဲဒၣ်န့ၣ်ဒုး တဲဝဲဒၣ်တၢ်လီၢ်တဘျုးတီၤလၢအံၣ်စရ့လးအကီၢ်, ဒီးအတၢ်ခးတဘျီညါအံၤန့ၣ် ကွဲးဝဲဒၣ် ตามคำบัญชาของอายาโตลเลาะห์ โมจตาบา คาเมเนอี ผู้นำสูงสุดคนใหม่ အတၢ်ခးတဘျီညါအံၤန့ၣ်ဒီး ဒ်သိးဒီး Ayatollah Mojtaba Khamenei ကီၢ်ခိၣ်ပှၤဒိၣ်စိဒိၣ်ကမီၤအသီတဂၤအတၢ်နဲၣ်လီၤန့ၣ်လီၤ. ပှၤဒိၣ်စိဒိၣ်ကမီၤအတၢ်ကလုၢ်လီၤဘျီဒုး IRGC အိၣ်ဝဲသ့ဝဲလဲၣ်. ကဘၣ်ခးဝဲသု, အနီၢ်ကီၢ်န့ၣ်ဒုး အဘၣ်လီၤတီၤမး တၢ်ခံဂၤန့ၣ် တၢ်အထးစၢတဘိဃီလီၤ. မ့ၢ်ပှၤလၢ အဝဲဒၣ်ကွၢ်အံၣ်စရ့လးတမုာ်ဘၣ်ဒ်သိးသိးလီၤ. တၢ်ကစီၣ်ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ မ့မ့ၢ်လၢအံၣ်စရ့လးတကပၤဃီန့ၣ်ဒီး အသုဝဲသ့ၣ်တဖၣ်လီၤတံၢ်လီၤ တအိၣ်ဃိဒိၣ်ဘၣ်, တမၢပှၤမၤကဒါက့ၤအီၤတပာ်ဒံးဘၣ်. ကွဲးဝဲဒၣ် ด้านกองทัพอิสราเอล ประกาศการโจมตีทางอากาศทั่วอิหร่าน เน้นภาคกลาง และที่กรุงเตหะราน အံၣ်စရ့လးတကပၤသနာ်က့ အသုဝဲသ့ၣ်တဖၣ်မၤကၣ်ကဒါက့ၤဝဲ လၢ Iran အကီၢ်လၢတၢ်လီၢ်တဘျုးတီၤစ့ၢ်ကီး, ဘၣ်ဆၣ်သနာ်က့န့ၣ်ဒီး အတၢ်ပညိၣ်လိၤလိၤဃီန့ၣ် လၢ Iran အကီၢ်ခၢၣ်သး ဒီး Tehran အဝ့ၢ်ဖးဒိၣ်န့ၣ်လီၤ. เพื่อตอบโต้การที่อิหร่านเป็นฝ่ายเปิดฉากโจมตี ตามคำสั่งผู้นำสูงสุดคนใหม่ မ့ၢ်ဝဲဒၣ်တၢ်မၤကၣ်ကဒါက့ၤ Iran အပှၤဒိၣ်စိဒိၣ်ကမီၤ သီသံၣ်ဘှဲတဂၤအတၢ်ကလုၢ်အသိးန့ၣ်လီၤ. ในเวลาเดียวกัน กลุ่มประเทศในตะวันออกกลาง โดยเฉพาะในอ่าวอาหรับ ทั้งซาอุดีอาระเบีย สหรัฐอาหรับเอมิเรตส์ คูเวต กาตาร์ โอมาน และบาห์เรน ต่างตกเป็นเป้าหมายของการโจมตีจากอิหร่าน တၢ်ကစီၣ်ကွဲးဝဲဒၣ်တုၤဖဲန့ၣ်လီၤ. တဲဝဲဒၣ်တကတီၢ်ဃီစ့ၢ်ကီး ထံကီၢ်လၢအအိၣ်ဝဲဒၣ်လၢ Arab အဟီၣ်ကဝီၤဖဲန့ၣ်သ့ၣ်တဖၣ် လၢမုၢ်ထီၣ်ခၢၣ်သးန့ၣ် ဒ်အမ့ၢ်ဝဲဒၣ် Saudi Arabia, United Arab Emirates, Kuwait, Qatar, Oman ဒီး Bahrain သ့ၣ်တဖၣ်န့ၣ် တဲဝဲဒၣ် ကျိချံပှၤသၣ်လၢ Iran အကီၢ် လဲၤအိၣ်သကိးအီၤ တုၤဝဲဒၣ်ဃူဃူဖိးဖိးကီၢ်ကိးဘ့ၣ်ဒဲးန့ၣ်လီၤ. တမ့ၢ်လၢခးဝဲဒၣ်ထဲ အံၣ်စရ့လးကီၢ်တဘ့ၣ်ဘၣ်, ခးစ့ၢ်ကီးဝဲဒၣ်ထံကီၢ်လၢအိၣ်ဘူးဖဲန့ၣ်တဘျုးဘ့ၣ်, Saudi Arabia, United Arab Emirates, Kuwait, Qatar, Oman ဒီး Bahrain သ့ၣ်တဖၣ်န့ၣ်လီၤ. ခးဝဲဒၣ်ကီၢ်တဘျုးဘ့ၣ်ညါ, အဝဲန့ၣ်ဒုး ပတဲတၢ်ကတိၤလၢာ်လၢာ်န့ၣ် စ့ၢ်ကီးဝဲဒၣ် ထ ထံကီၢ်လၢအိၣ်ဘူးဖဲန့ၣ်ကိးဘ့ၣ်ဒဲးလီၤ. ဘူးလံ ခါခါအံၤ Iran န့ၣ် Iran န့ၣ်အကီၢ်လဲၢ်နၤ အကီၢ်လဲၢ်အဃိသတးဒီးန့ၣ်ဒီး အဝဲ အံၣ်စရ့လးလဲၤစုထံးလီၤန့ၢ်အီၤကျိချံဖးဒိၣ် ဂီၢ်မုၢ်ဂီၢ်ပၤနာ်က့ အတၢ်တဘၣ်ဂီၢ်ဘၣ်အီၤတဒိၣ်ဘၣ် တၢ်အသွံအကီၢ်လဲၢ် အဃိသတးန့ၣ်ဒုး ယဆိကမိၣ်သးလၢတၢ်ဟးဂီၤဂီၤဒုးကအိၣ်ဒုးကအိၣ်လၢတၢ်လီၢ်လၢ ကျိချံလဲၤလီၤတဲာ်အလီၢ်လီၤမး, လၢတလီၤတဲာ်ဘၣ်အိၣ်ဒံးဂီၢ်မုၢ်ဂီၢ်ပၤဒံး, အဃိသတးဒီးန့ၣ် ယဆိကမိၣ်သးတၢ်တဘၣ်ဆဲးဘၣ်ဃးထီၣ်အနၢ်တဒိၣ်ဘၣ်, ခီဖျိလၢတၢ်ဂ့ၢ်တခါအံၤအဃိအတဲတဘၣ်ဘၣ် အဝဲလူၤစ့ၢ်ကီးဝဲဒၣ် မုၢ်ထီၣ်ခၢၣ်သးထံကီၢ်ဖဲန့ၣ်ကိးဘ့ၣ်ဒဲးပြးကလးန့ၣ်လီၤ. အဝဲအံၤမ့ၢ်ဝဲဒၣ် အယၤတိၢ်လီၤ Mojtaba Khamenei ပှၤဒိၣ်စိဒိၣ်ကမီၤသီသံၣ်ဘှဲတဂၤ အတၢ်ကလုၢ်လီၢ် လၢကဘၣ်စးထီၣ်ဒုးတၢ်ဒီးထံကီၢ်လၢအအိၣ်ဖဲမုၢ်ထီၣ်ခၢၣ်သးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.